Okay, okay, hello. တနံၤညါဒီး ဖုကစၢၢ်ဟဲကဒီးလံနီၤ, အဃိန့ၣ် ဖုကစၢၢ်ကဒုးသ့ၣ်ညါသု တၢ်ဂ့ၢ်တၢ်ကျိၤတမ့ၢ်တၢ်အသီဘၣ်နီၤ, မ့ၢ်တၢ်အလီၢ်လံၤလီၤ. တၢ်အသီတအိၣ်လဲၤကူၣ်အိၣ်အါမးလီၤ. တဲလၢအဂ့ၢ်တဲတမုာ်ဘၣ်, တဲအဂ့ၢ်တမုာ်ဘၣ် တၢ်အသီရၢအံၤ, ကတဲတၢ်အလီၢ်လံၤ, တၢ်အလီၢ်လံၤဝဲန့ၣ်မ့ၢ် ပကီၢ်ခိၣ်စီၤဘၣ်ကၠံတၢ်ကတိၤဃိးထံၣ် ပကီၢ်ခိၣ်စီၤဘၣ်ကၠံတၢ်ကတိၤဃိးထံၣ် ဒီးဖုကစၢၢ်အတၢ်ကတိၤဃိးထံၣ်, ပကမၤလိသကိးအဂ့ၢ်, ပကပဲာ်ထံနီၤဖးသကိးဒီး ပကမၤလိသကိးအဂ့ၢ် တစဲးဖိလီၤ. အိၣ်ဆူၣ်အိၣ်ချ့ပဝဲသးနီၤ, အဝဲဒၣ် တနံၤညါအံၤ သးအိၣ်ဆၢဂ့ၤဆၢဝါယပှၤကလုာ်, တနံၤညါမ့ၢ်အိၣ်ဘှံးနံၤ, အိၣ်ဘှံးနံၤ တနီၤကတုၤလၢယွၤအတၢ်လုၢ်ဟံၣ်, တနီၤဒီးကအိၣ်လၢလီၢ်မံခိၣ်, တနီၤဒီးကအိၣ်လၢတၢ်ဆူးတၢ်ဆါလၢတၢ်လီၤဘှံးလီၤတီၤဖီခိၣ်, ဘၣ်ဆၣ်သနာ်က့ခဲလၢာ်ခဲလၢာ်န့ၣ်, မ်ကစၢ်ယွၤကဆိၣ်ဂ့ၤဘၣ်ယပှၤကလုာ် ကိးဒံကိးနီၢ်ဂၤဒဲး, ယပှၤကလုာ်လၢအဲၣ်တၢ်မ့ၢ်တၢ်တီတၢ်တီတၢ်လိၤသ့ၣ်တဖၣ်, ကစၢ်ယွၤကဆိၣ်ဂ့ၤဘၣ်အသ့ၣ်ဝဲ, ဃုာ်ဒီးတဂၤဒီးဟံၣ်ဖိဃီဖိ, ဒူဖိထၢဖိ, စၢၤသွဲၣ်သ့ၣ်တဖၣ် စိၤစိၤန့ၣ် မ့ၢ်ယတၢ်ဆၢဂ့ၤဘၣ်က့ၤယပှၤကလုာ်လီၤ. ဖုကစၢၢ်ကတဲယုာ်သုတၢ်ဂ့ၢ်ခိၣ်တီ, တၢ်ဂ့ၢ်ခိၣ်တီန့ၣ် ကညီတဘၣ်ပယီၤတဘၣ်န့ၣ်မ့ၢ် ကညီဖိဒိးန့ၢ်ဘၣ်လံဧါ. ပကမၤလိအဂ့ၢ်စဲးဖုၣ်ကိာ်နီၤ, ပကပဲာ်ထံနီၤဖးသကိးဒီးပကမၤလိန့ၢ်အဂ့ၢ်စဲး, တၢ်လၢကညီတဘၣ်ပယီၤတဘၣ် မ့ၢ်ကညီဖိဒိးန့ၢ်ဘၣ်လံဧါန့ၣ်, အဃိန့ၣ် ပသမံသမိးလီၤက့ၤပသးဝံၤလီၤနီၤ, တလိၣ်လၢပဟးသမံသမိးပှၤဂၤလၢၤဘၣ်. တၢ်ဝဲမ့ၢ်ပတဒိးန့ၢ်ဘၣ်ဘၣ်, မ့ၢ်ပဒိးန့ၢ်ဘၣ်လံဧါ, မ့ၢ်ပတၢ်ခွဲးတၢ်ယာ်အံၤမ့ၢ် တၢ်ထဲသိးတုၤသိးတဂၤတဘၣ်ကဲဃဲၤဧါ, မ့ၢ်ပအိၣ်ဒံးဒၣ်လၢကုလီၢ်ဒံးဧါ, မ့ၢ်ပကဲထီၣ်အဝဲကစၢ်လံဧါ, အခဲအံၤန့ၣ် မုၢ်မဆါတနံၤညါန့ၣ် တၢ်ထဲသိးတုၤသိးသ့ၣ်တဖၣ်အံၤန့ၣ် မ့ၢ်တၢ်လၢအရ့ဒိၣ်, ဘၣ်ဆၣ်သနာ်က့ မ့ၢ်တၢ်လၢအရ့ဒိၣ်န့ၣ် ပှၤဟီၣ်ခိၣ်ဖိတပာ်ကဲဘၣ်နီၤ. အဃိန့ၣ် ယအဲၣ်ဒိးတဲဒ်အံၤလီၤ. တၢ်လၢကညီတဘၣ်ပယီၤတဘၣ် ကီၢ်ခိၣ်စီၤဘၣ်အူကၠံဃ့ထီၣ်ဝဲ, ကီၢ်ခိၣ်စီၤဘၣ်အူကၠံဃ့ထီၣ် တၢ်ဆၢကတီၢ်န့ၣ် ဃ့ဝဲတၢ်ကတိၤလွံၢ်ထံၣ်, လၢဃ့ဝဲဒၣ်ဟ့ၣ်က့ၤကညီကီၢ်တဘျီဃီနီၤ, တၢ်သဘျ့, ဒီးခံထံၣ်တထံၣ်န့ၣ် ဒုးနဲၣ်ပယီၤတဘၣ်, ကညီတဘၣ်နီၤ, တၢ်ထဲသိးတုၤသိး, ဒီးသၢထံၣ်တထံၣ်န့ၣ် ထံလီၢ်ကီၢ်ပူၤ တၢ်ဒုးတၢ်ယၤ ပတသးလီၤ. လွံၢ်ထံၣ်တထံၣ်န့ၣ် ကလုာ်ဒူၣ် တၢ်သဘံၣ်သဘုၣ် တၢ်ဘၣ်ဂ့ၤဂီၤပတသးလီၤ. တၢ်ကတိၤလွံၢ်ထံၣ်နီၤ, လၢတၢ်ကတိၤလွံၢ်ထံၣ်ဖီခိၣ်န့ၣ် ပယီၤအ့ၣ်ဃာ်ဝဲဒၣ်တၢ်လၢအမ့ၢ်တၢ်လၢအရ့ဒိၣ်ဘၣ်အီၤလၢအဝဲ ပယီၤမီၢ်စိရိၤအ့ၣ်ဃာ်ဝဲဒၣ် ကညီတဘၣ် ပယီၤတဘၣ်န့ၣ် ကရင်တကျ ဗမာတကျ န့ၣ်, အဃိန့ၣ် ကီၢ်ခိၣ်စီၤဘၣ်အူကၠံလဲၤဃ့ဝဲ, ကီၢ်ခိၣ်စီၤဘၣ်အူကၠံန့ၣ် တဲဝဲအပတီၢ်တုၤလၢ ဗမာပြည်က ကရင်ပြည်က သွေးတစက်တောင် မကျရဘူး, ကရင်ပြည် ရအောင်ယူမယ်. ဘၣ်ဆၣ်သနာ်က့န့ၣ် ကီၢ်ခိၣ်စီၤဘၣ်အူကၠံမၤတန့ၢ်ဘၣ်, ဃ့ဝဲတန့ၢ်ဘၣ်. အဃိန့ၣ် ကဲထီၣ်က့ၤတၢ်ဒုးတၢ်ယၤ တၢ်ဂာ်သွံၣ်ဂာ်စီၤတၢ် ကီကီခဲခဲ လီၤပျံၤလီၤဖုး တုၤလၢမုၢ်မဆါတနံၤညါအံၤနီၤ, အဝဲန့ၣ်ထဲတၢ်ကတိၤတထံၣ်ဖိလီၤ. အဃိန့ၣ် လၢခံက့ၤန့ၣ် ကီၢ်ခိၣ်စီၤဘၣ်အူကၠံဘၣ်ထုးထီၣ်ဒီးတၢ်ကတိၤဒ်လဲၣ်န့ၣ်, နီၣ်ဂံၢ်တၢန့ၣ် ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ. အဃိန့ၣ် ကီၢ်ခိၣ်စီၤဘၣ်အူကၠံဘၣ်ထုးထီၣ်ဝဲတၢ်ကလုၢ်ဒ်န့ၣ် မၤတန့ၢ်လၢၤဒီး ကညီတဘၣ်ပယီၤတဘၣ်ဃ့တန့ၢ်လၢၤဒီး ဘၣ်ဒုးကဲထီၣ်ဝဲ တၢ်ထံလီၢ်ကီၢ်ပူၤတၢ်ဒုးတၢ်ယၤ တၢ်ပှၤဒုးနၤဒီးနဘၣ်ခီၣ်ဆၢနီၤ. အဃိန့ၣ် အဝဲထးမၢလီၤပာ်ကဒါက့ၤဒီး အပှၤကလုာ် တိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ. နီၣ်ဂံၢ်ခံ ပစုကဝဲၤကဘၣ်အိၣ်လၢပစုပူၤနီၤ. ကညီဖိစုကဝဲၤကဘၣ်အိၣ်လၢကညီဖိစုပူၤ. သၢထံၣ်တထံၣ် ကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်အီၤ. လွံၢ်ထံၣ်တထံၣ် ကညီကဘၣ်စံၣ်ညီၣ်တီနံအဘူၣ်တီၢ်ဒၣ်ဝဲ လၢဖုဘိၣ်မၠးကၠိန့ၣ် ပထံၣ်ဘၣ်တဘျီ ပထံၣ်ဘၣ်တဘျီနာ်က့ ခီဖျိလၢဒုၣ်ဒါန့ၣ် ဆီၣ်တန့ၢ်ဘၣ်တပှၢ်ကတၢၢ်န့ၣ် သနာ်က့ ခံခါဝဲန့ၣ် မ့ၢ်ဒၣ် ပစံၣ်ညီၣ်တီနံလီၤဒၣ်ပဘူၣ်ပတီၢ်ဒၣ်ပဝဲလီၤ. ဒုၣ်ဒါန့ၣ်ထီၣ်လူၤဝဲထီၣ်မၤဝဲ သနာ်က့န့ၣ်ဒီး ပအိၣ်ဒီးပကီၢ်ရ့ၣ်ကီၢ်ဆၣ် သုးက့ကီၢ်ရ့ၣ် ခဲလၢာ်ခဲဆ့ ဒီး ပစံၣ်ညီၣ်တီနံလီၤဒၣ်ပဘူၣ်ပတီၢ်ဒၣ်ပဝဲလီၤ. ခိၣ်သွဲဝဲကျိ ဆၢထးဝဲကျိ စံးပှဲၤဝဲကျိသ့ၣ်တဖၣ်နီၤ, ဝံၤဒီး ထၢခိၣ်သွဲဝဲကျိသ့ၣ်တဖၣ်န့ၣ် ပစံၣ်ညီၣ်တီနံလီၤဒၣ်ပဘူၣ်ပတီၢ်ဒၣ်ဝဲလီၤ. ကူၣ်သ့ဆဲးလၤဝဲကျိ ဆူၣ်ချ့ဝဲကျိသ့ၣ်တဖၣ်န့ၣ် ဝဲကျိခဲလၢာ်န့ၣ် ပစံၣ်ညီၣ်တီနံလီၤဒၣ်ပသးလီၤ. အခဲအံၤ လီၤမၢ်ပျံၤလီၤ, ဖိသ့ၣ်လံၤသ့ၣ် အခဲလီၤမၢ်ပျံၤလံ သုထံၣ်ဧါအဃိန့ၣ်, မ့ၢ်သုဒိးန့ၢ်ဘၣ်လံဧါ ကညီတဘးပယီၤတဘးန့ၣ်, ပှၤလၢအဒိးန့ၢ်ဘၣ်ကညီတဘးပယီၤတဘးန့ၣ် အိၣ်လီၤ. အဃိန့ၣ် ယအဲၣ်ဒိးတဲသု, ဘၣ်မနုၤလၢယဘၣ်တဲအိၣ်လဲၣ်. KNU အကရၢမိၢ်ပှၢ်ဒီတပှၢ်န့ၣ် ဒိးန့ၢ်ဘၣ်ဝဲဒၣ် ကညီတဘးပယီၤတဘး ဒီး BGF ဒီး DKBA ဒီး PC သ့ၣ်တဖၣ်, အဝဲသ့ၣ်ဒိးန့ၢ်ဘၣ်ဝဲ တနီၤ တခဲလၢာ်ဘၣ်နာ်က့န့ၣ် တနီၤဒိးန့ၢ်ဘၣ် တနီၤ တဒိးန့ၢ်ဘၣ်ဘၣ်. အဃိန့ၣ် အခဲအံၤဒီး DKBA အကျိုးပြု ဒိးန့ၢ်ဘၣ်ဝဲ တၢ်ထဲသိးတုၤသိး ခီဖျိလၢဒိးန့ၢ်ဘၣ်အဃိန့ၣ် သုးခိၣ်အံၤဝါဘျးလံနီၤ. ခီဖျိလၢဒိးန့ၢ်ဘၣ်အဃိန့ၣ် သုးခိၣ်အံၤဝါဘျး ပှၢ်တဃဲးယၤန့ၣ်, အဃိန့ၣ် ခဲအံၤန့ၣ် ဒုၣ်ဒါန့ၣ် တမံခ့နီတဘျီဘၣ်. ပမ့ၢ်မၤသကိးတၢ်ဒီး ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တမံခ့ဘၣ်. ကမၤပှၤဒီးကမၤပှၤလီၤန့ၣ် ပဘၣ်သ့ၣ်ညါလီၤပသး. အဃိန့ၣ် တကြၢးလၢပဘၣ်မၤသကိးတၢ်ဒီးအဝဲသ့ၣ်ဘၣ်. ပမ့ၢ်မၤသကိးတၢ်ဒီးအဝဲသ့ၣ်ဒ်အါ, သ့ၣ်ညါပ information ဒ်အါ, သ့ၣ်ညါပဂ့ၢ်ပကျိၤမး အခီပညီန့ၣ် ဃ့သ့ၣ်ညါပဂ့ၢ်ပကျိၤ ပတၢ်အိၣ်တၢ်ဆိး ပတၢ်လီၢ်တၢ်ကျဲ ဒ်အါ, နအိၣ်ဘၣ်ဒ်ကီ လၢနကမၤနၢၤအဂီၢ်န့ၣ် နကဘၣ်ဃုကျဲဖးကီ, န့ၣ် ခီဖျိလၢနမၤသကိးတၢ်ဒီး, အဃိန့ၣ် ပဝဲပ KTLA လ့ၤတက့ၤလ့ၤတက့ၤ ပတမၤသကိးတၢ်ဒီး မီၢ်စိရိၤဘၣ်. ခိၣ်နၢ်တဂၤလၢ်လၢ်, သိၣ်ဒူတဂၤလၢ်လၢ်, လၢအမ့ၢ်မၤသကိးတၢ်ဒီး ဒုၣ်ဒါမီၢ်စိရိၤ ဒီးဒုၣ်ဒါမီၢ်စိရိၤအပှၤသ့ၣ်တဖၣ် ကဘၣ်တၢ်ဟံးထီၣ်အီၤဂ့ၢ်ဝီဒီး ကဘၣ်တၢ်တြူာ်သံကွံာ်အီၤ လၢတၢ်မၤအပျီပူၤတဘျီဃီလီၤန့ၣ်, အဝဲန့ၣ် ပ constitution ဝဲန့ၣ် အိၣ် special လီၤ. အဃိန့ၣ် ပကပျီပသး စးထီၣ်လၢ သုးခိၣ်အဒိၣ်ကတၢၢ်တဂၤတုၤလီၤလၢ သုးဖိအဆံးကတၢၢ်တဂၤ တၢ်လၢယတဲခဲအံၤန့ၣ် အဃိန့ၣ် ပဝဲဒ်သိးတၢ်သိၣ်တၢ်သီ ပဒါလီၤပာ်အသိးဒီး ပကလဲၤဒ်တၢ်သိၣ်တၢ်သီလီၤ. ဘၣ်ယၤအီၤဒီး တလိၣ်ပှၤညၣ်ဘၣ်, ဘၣ်ပှၤအီၤဒီး ယဲဒ်တညၣ်ပှၤဘၣ်. အဃိန့ၣ် ပသုးခိၣ်အဲၣ်ခွံတဲဒၣ်အိၣ်တဖျၢၣ်, ယကနၣ်မုာ်မး, ပဝဲဒၣ် ဆၣ်ကဆီသုးတြိၤ အိၣ်ဒီးပခိၣ်ပနၢ်, ပခိၣ်ပနၢ်လၢအလဲၤမၤသကိးတၢ်ဒီးဒုၣ်ဒါ မ့ၢ်အိၣ်ဘၣ်ဖုး တဂၤလၢ်လၢ် ပတပိာ်ခံဘၣ်, ပတမၤသကိးတၢ်ဒီးအီၤဘၣ်. ရှဲမး အဝဲန့ၣ်တဲမး, အဝဲန့ၣ်မး တၢ်ပၢၢ်ဆၢဆဲးနီၣ်အသွံၣ်နီၤ. ကီၢ်ခိၣ်စီၤဘၣ်အူကၠံတၢ်ကတိၤဃိးထံၣ်နီၤ, ယဖးပျးထီၣ်သုဝံၤလံ, ဒီးကလဲၤက့ၤလၢဖုကစၢၢ်တၢ်ကတိၤ အတၢ်ကတိၤဃိးထံၣ်ကဒီး, နီၣ်ဂံၢ်တၢန့ၣ် တၢ်သူၣ်ထီၣ်ဆီလီၤ, တၢ်သူၣ်ထီၣ်ဆီလီၤကီၢ်သူလ့ၤကီၢ်, တၢ်သူၣ်ထီၣ်ဆီလီၤကီၢ်သူလ့ၤကီၢ် တၢ်လိၣ်, တၢ်သူၣ်ထီၣ်ဆီလီၤကီၢ်သူလ့ၤအကီၢ်နီၤ, နီၣ်ဂံၢ်တၢန့ၣ် တၢ်ဘူၣ်တၢ်ဘါ ပတခွဲးအဒူၣ်ဆၢဘၣ်နီၤ, ရှဲရှဲလီၤ, ကနၣ်မ့ၢ်ထံအီၤ, ခဲမုၢ်ကီးဒီး တနီၤသီၣ်ထီၣ်လၢဘါသီခါ, တနီၤသီၣ်ထီၣ်လၢဘါယွၤ, တၢ်ကနၣ်တမုာ်ဘၣ်တၢ်ခါန့ၣ်, တၢ်ဘူၣ်တၢ်ဘါလ့ၤတက့ၢ် ပတခွဲးအဒူၣ်အဆၢဘၣ်, အဝဲန့ၣ် တၢ်တခွဲးအဒူၣ်အဆၢဘၣ်, ပ KTLA လ့ၤတက့ၢ် တခွဲးအဒူၣ်အဆၢဘၣ်နီၤ, အဝဲန့ၣ် ဖးန့ၢ်သုမ့ၢ်လီၤတံၢ်ကဲး, နီၣ်ဂံၢ်တၢ, တၢ်ဘူၣ်တၢ်ဘါ ပ KTLA တခွဲးအဒူၣ်အဆၢဘၣ်, နီၣ်ဂံၢ်ခံ, ကလုာ်ဒူၣ် ပတခွဲးအဒူၣ်အဆၢဘၣ်, အဝဲန့ၣ် တၢ်သူၣ်ထီၣ်ကီၢ်, တၢ်သူၣ်ထီၣ်ကီၢ်န့ၣ် နကဘၣ်မၤသကိးတၢ်ဒီးပှၤကိးဂၤဒဲး, အဝဲန့ၣ် ရှဲလီၤမ့ၢ်ဧါ, ပှၤလၢအကြၢးဒီးသုးခိၣ်ဒီးကကြၢးသုးခိၣ်, ပှၤလၢအကြၢးဒီးပဒိၣ်ဒီးကန့ၢ်ဝဲပဒိၣ်, ပှၤလၢအကြၢးဒီး ကၠိသရၣ်ဒီးကန့ၢ်ကၠိသရၣ်, ပှၤလၢအကြၢးဒီးကသံၣ်သရၣ်ဒီးကန့ၢ်ဝဲကသံၣ်သရၣ်, ခီပညီန့ၣ်, အဝဲန့ၣ်သုဒွးဘၣ်လီၤယၤ အဃိန့ၣ်, အဝဲန့ၣ်, နီၣ်ဂံၢ်သၢတထံၣ်, ပှၤကဲဒိၣ်ပှၤဖှီၣ်, ပှၤသ့လံာ်ပှၤတသ့လံာ်, ပတခွဲးဒူၣ်ဆၢဘၣ်. ပှၤကဲဒိၣ်အီၤဒီး မၤသကိးတၢ်ဒီးပှၤသ့, မၤသကိးတၢ်ဒီး KTLA သ့, ပှၤဖှီၣ်ဖိအီၤဒီး မၤသကိးတၢ်ဒီး KTLA သ့လီၤ. ပှၤသ့လံာ်အီၤ မၤသကိးတၢ်ဒီး KTLA သ့, ပှၤတသ့လံာ်ဒၣ်လဲာ် မၤသကိးတၢ်ဒီး KTLA သ့လီၤ. ပတခွဲးတၢ်ဒူၣ်ဆၢဘၣ်. မုၢ်မဆါတနံၤညါအံၤ ပှၤအိၣ်လၢဒုးယၤပျီပူၤ, ပှၤသ့လံာ်တအိၣ်ဘၣ်. တမ့ၢ်မုၢ်မဆါတနံၤညါဘၣ်, လၢပျၢၤ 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 လၢပျၢၤ, လၢတၢ်ပၢၢ်ဆၢစးထီၣ်လံၤလံၤ, ယအဲၣ်ဒိးတဲသု တၢ်အမှန်တရားပဲ ဖိဖိ okay okay thank you ဟါလၢအဂ့ၤ အိၣ်ဆူၣ်အိၣ်ချ့, မ့မ့ၢ်မ့ၢ်အိၣ်ဆူၣ်အိၣ်ချ့ တၢ်ဘျုး, ကဲ okay နီၤ, အဝဲန့ၣ် နီၣ်ဂံၢ်လွံၢ်ထံၣ်တထံၣ်န့ၣ် မိန်းမယောက်ျားမရွေးနီၤ, ပိာ်မုၣ်ပိာ်ခွါ ပတရ့ဘၣ်, နုာ်လီၤမၤသကိးတၢ်ဒီးပ KTLA ပတူၢ်လိာ်ခဲလၢာ်လီၤ. မကျား မိန်းမယောက်ျားမရွေးဘူးနော်, KTLA မှာ ဝင်လုပ်လို့ရတယ်, ရှင်းလားမင်း, ဘာသာမရွေး လူမျိုးမရွေး အတန်းစားမရွေး မကျားမရွေးနော်, ရှင်းလားမင်း, အဝဲန့ၣ်တၢ်သူၣ်ထီၣ်ထံကီၢ် ဘၣ်ဃးလၢ တၢ်သူၣ်ထီၣ်ထံကီၢ် တၢ်ဆီလီၤထံကီၢ်န့ၣ် အဝဲန့ၣ် ပ KTLA ဝဲၤလီၢ်ခိၣ်သ့ၣ်အတၢ်ပာ်သး ရှဲရှဲဖိလီၤနီၤ အဝဲန့ၣ် ကဲ လၢ အကတၢၢ်တတီၤန့ၣ် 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 အဝဲကၠီဒုန့ၣ် တၢ်လၤကပီၤနီၤ, ဘၣ်ဃးလၢတၢ်လၤကပီၤသနၢၣ်, တၢ်လၤကပီၤသနၢၣ်န့ၣ် အိၣ်လွံၢ်ထံၣ်စ့ၢ်ကီးနီၤ, နီၣ်ဂံၢ်တၢန့ၣ် ပှၤလၢအကြၢးဒီး တၢ်လၤကပီၤ ခါလၢကဟဲ, ခါလၢကဟဲပှၤလၢအကြၢးဒီးတၢ်လၤကပီၤ, အဝဲန့ၣ် ပ KTLA ကဟ့ၣ်တၢ်လၤကပီၤ, ပှၤလၢအကြၢးဒီးတၢ်လၤကပီၤ ပ KTLA ကဟ့ၣ်တၢ်လၤကပီၤ, နီၣ်ဂံၢ်ခံ နီၣ်ဂံၢ်ခံန့ၣ်, နီၣ်ဂံၢ်ခံန့ၣ် ပှၤလၢအကြၢးဒီး တၢ်စံးထီၣ်ပတြၢၤ, ပှၤလၢအကြၢးဒီးတၢ်စံးထီၣ်ပတြၢၤဒီး ပကဘၣ် စံးဘျုးစံးထီၣ်ပတြၢၤအီၤ ဒိၣ်ဒိၣ်မုၢ်မုၢ်, ခဲအံၤန့ၣ် ပစံးဘျုးစံးထီၣ်ပတြၢၤသ့နီၢ်ဆိလံ, ခီဖျိလၢကမျၢၢ်ထံလီၢ်ကီၢ်ပူၤထံချၢကီၢ်ချၢအံၤ ဆီၣ်သခူထီၣ်ပ KTLA အဃိန့ၣ် မ့ၢ်တၢ်သးခု မ့ၢ်ပဂံၢ်ပဘါဒိၣ်ကတၢၢ်ဒီး ပကဘၣ်စံးထီၣ်ပတြၢၤအီၤန့ၣ် အလၢာ်သ့ကတၢၢ်တန့ၢ်ဘၣ်. အဝဲန့ၣ် ရှဲရှဲဖိလီၤ. ပကတဲဒ် အဝဲန့ၣ် ပှၤလၢအကြၢးဒီးတၢ်လၤကပီၤသ့ၣ်တဖၣ်န့ၣ် မ်ကစၢ်ယွၤကဆိၣ်ဂ့ၤဘၣ်သုဒီး ကစၢ်ယွၤကတဲာ်ကတီၤန့ၢ်သု တၢ်အိၣ်တၢ်ဆိး ဒ်သုဟ့ၣ်တၢ်အသိး သုကဒိးန့ၢ်ဘၣ်အါန့ၢ်ဒံးအလီၢ်. အဝဲန့ၣ်မ့ၢ်တၢ်စံးထီၣ်ပတြၢၤလၢပှၤကိးဂၤဒဲး လၢအစုဟ့ၣ်တၢ်သ့ၣ်တဖၣ်နီၤ, စုဆီၣ်ထွဲမၤစၢၤဝဲဒၣ် ပ KTLA သ့ၣ်တဖၣ် အဝဲန့ၣ် တၢ်စံးထီၣ်ပတြၢၤ. နီၣ်ဂံၢ်သၢထံၣ်တထံၣ်န့ၣ် ပှၤလၢအကြၢးဒီးတၢ်အဲၣ် အတၢ်ဟ့ၣ်လၤကပီၤ တဲဝဲဒၣ် ပှၤလၢအကြၢးဒီးအတၢ်အဲၣ် အတၢ်ဟ့ၣ်တၢ်လၤကပီၤ အိၣ်လီၤ. သနာ်က့န့ၣ် ပမၤတတုၤထီၣ်ထီၣ်ဘးခဲလၢာ်ဒံးဘၣ်. ပှၤလၢအကြၢးဒီးတၢ်အဲၣ် တၢ်ဟ့ၣ်တၢ်လၤကပီၤဒီးန့ၣ် ပ KTLA ပူၤအံၤ အိၣ်ဒီဒူၣ်ဒီထၢလီၤ. ခဲမုၢ်ကပကဘၣ်ဟ့ၣ်လၤကပီၤသ့ၣ်ဝဲ, ကၢ်သိးဒီးလၢတဲာ်လွံၢ်တဲာ်လၢညါ ပှၤထုးထီၣ်က့ၤဝဲဖၠးလ့ဘၣ်, တဲာ်လွံၢ်တဲာ်ဝံၤတဘျီဃီန့ၣ် ပ လီၢ်ခၢၣ်သး KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သးဒီးထုးထီၣ်က့ၤဝဲဒၣ်တဲာ်လွံၢ်တဲာ်အတၢ်ဟ့ၣ် အဃိန့ၣ် ပှၤလၢအဒိးန့ၢ်ဘၣ်အိၣ်တပူၤစ့ၢ်ကီး, ဒ်န့ၣ်စ့ၢ်ကီး ပဝဲပ KTLA နာ်က့ တုၤလၢပတၢ်မၤနၢၤမ့ၢ်န့ၢ်ဒုး ပှၤလၢအဆီၣ်ထွဲမၤစၢၤတၢ်သ့ၣ်တဖၣ်ဒုး ကဘၣ်တၢ်ဟ့ၣ်မၤလၤကပီၤဒီဒူၣ်, ပှၤလၢအဒုးတၢ်ဖျဲးသ့ၣ်တဖၣ် ကဘၣ်တၢ်ဟ့ၣ်မၤလၤကပီၤဒီဒူၣ်နီၤ, အဝဲန့ၣ်ပသမၢအလီၢ်ဒိၣ်ဘၣ်. ပလိၣ်ဘၣ်ပခိၣ်ဒ် စလါစကံ အၢ န့ၣ်လီၤ န့ၣ်လီၤဖုဒဲး, စလါစကံဝဲ ဆၢထၢၣ်လိၤလိၤဒီး ပဝဲနာ်က့ပဆၢထၢၣ်လိၤလိၤဒီးခဲအံၤ, တၢ်မၤလၢပှၤကဆီၣ်ထွဲမၤစၢၤဝဲဒ်သိးဒီး စလါစကံဝဲ တၢ်တအိၣ်နီတမံၤဒီး တၢ်ဆီၣ်ထွဲမၤစၢၤတဘၣ်ပတဒိးန့ၢ်ဘၣ်ဘၣ်နီၤ, ကျိတခိၣ်ပတဒိးန့ၢ်ဘၣ်, ကျိသၣ်တဖျၢၣ်ပတဒိးန့ၢ်ခီလီဘၣ်, ကျိသၣ်တဖျၢၣ်ပဘၣ်ပှ့ၤ အစှၤကတၢၢ်50, အဃိန့ၣ် ဘၣ်ဒွးဒီး ထဲမုၢ်ကၢၤမးယမၢပှၤပှ့ၤ ခါဝဲတခိၣ်ဒီးအချံ100န့ၣ်, ခါဝဲချံတဖျၢၣ်န့ၣ် 50ညါ, အဃိန့ၣ် မၤနဃုတဘၣ်ထီၣ်ထီၣ်ဘၣ်, ခီပညီန့ၣ် တၢ်ဂ့ၢ်ကီန့ၣ် ပိာ်ကၠိဝဲန့ၣ်န့ၣ်မ့ၢ်ဃုဒဲးနီၤ, အဃိန့ၣ် အိၣ်လီၤ, ခိၣ်နၢ်ဂ့ၤယဲသိးစလါစကံဒုးအိၣ်ဒၣ်ဃီဖုဒဲးနီၤ ကိၢ်တဂ့ၤ, ဟဲပၢၢ်ထီၣ်လီၤ, ယကလဲၤက့ၤလၢ နီၣ်ဂံၢ်လွံၢ်ထံၣ်တထံၣ်နီၤ, နီၣ်ဂံၢ်လွံၢ်ထံၣ်တထံၣ်ဒုး အဝဲဒုး ရှဲလီၤနၤ, ပှၤကနၣ်မ့ၢ်မုာ်ဒီးမုာ်, ပှၤကနၣ်မ့ၢ်တမုာ်ဒီး ဝံၤလီၤ. အဝဲန့ၣ် နီၣ်ဂံၢ်လွံၢ်န့ၣ် ပှၤလၢအကြၢးဒီး တၢ်သံ, ပှၤလၢအကြၢးဒီး တၢ်သံ တၢ်ဟ့ၣ်ကၣ်နီၤ, ပှၤလၢအကြၢးဒီးတၢ်သံတၢ်ဟ့ၣ်ကၣ် သ့ၣ်တဖၣ်ဒီး ပကဘၣ်ဟ့ၣ်ကၣ်အီၤလီၤ. ပ KTLA ကဟ့ၣ်ကၣ်လီၤ. ဒွးဘါဝဲနီၤ, ပှၤလၢအကြၢးဒီးတၢ်သံတၢ်ဟ့ၣ်ကၣ်ဒီး ကီၢ်သူလ့ၤပူၤအိၣ်ဒီဒူၣ်ဒီး သုထံၣ်ဘၣ်လဲၣ်. အဃိန့ၣ် ပှၤအိၣ်တဂၤဟဲ comment ယၤ တဲဝဲ နတလိၣ်တဲဒိၣ်တဲသွါနဂီၢ်ယၤန့ၣ်ဘၣ်. အဃိန့ၣ် ယဆၢမုၢ်လၢ်လၢ ပှၤကါန့ၣ်ဒီးစ့ၢ်ကီးယၤဖးယံာ်လံ. နစ့ၢ်ကီးဖုကစၢၢ်တဂ့ၤ, နစ့ၢ်ကီးဖုကစၢၢ်တလီၤဆီဒီး နဒွဲၣ်ထီၣ်နဟံၣ်ဘၣ်. အဲၣ်ဒိးတဲတၢ်ရှဲရှဲလီၤယဲ, ပဝဲရဲၣ်အံၤ ပဖျီၣ်ထီၣ်ခိၣ်ဖျီၣ်ဝဲအံၤ ကျီၢ်ကစၢ်ခိၣ်ဖျီၣ်တမ့ၢ်ဧါ, သုကွၢ်ယၤတလီၤ convoy ဧါ, Mexico convoy ဒီးပာ်ခိၣ်သူဖးထီသုထံၣ်ဧါ, ပှၤတရၢမၤသံတၢ်အစုတသုဘၣ်. လဲၤနုာ်လီၤလၢကွ့ၢ်ပူၤ မၤပိၢ်တဘၣ်ဘၣ်, အဝဲပၢၤနၤထီၣ်ဒီး လဲၤလီၤ. ယန့ၣ် အဝဲအံၤ တၢ်ပနီၣ်လၢယကၢၢ်ထီၣ်ဝဲန့ၣ်မ့ၢ် ပှၤ convoy ဖိတၢ်ပနီၣ်, တၢ်လၢပှၤ convoy ဖိန့ၣ် အသးတဆးဒိၣ်ဒိၣ်ဘၣ်, နာ်က့အသ့ၣ်ညါတၢ် အခွဲးဝဲဘၣ်, အဒုၣ်ဒါဖဲလဲၣ်, တမ့ၢ်ဒုၣ်ဒါဖဲလဲၣ်န့ၣ် အခွဲးဝဲဘၣ်နီၤ, အဃိန့ၣ် ယအဲၣ်ဒိးတဲယၤလီၤ. အဃိန့ၣ် ယမ့ၢ်တဲလီၤတၢ်ထီဘိန့ၣ် ယကၢၢ်ထီၣ်ယ convoy ခိၣ်ဖျီၣ်လီၤ, မ့ၢ်ဧါ. တၢ်ယဲယပာ်လီၤသးလၢပှၤ convoy ဖိလီၤမး, တမ့ၢ်ယလဲၤဖျိထီၣ်လၢ university, တမ့ၢ်ယလဲၤဖျိထီၣ်လၢ high school လၢန့ၣ်လၢအံၤ အဃိ ယဖျိထီၣ်လၢ တၢ်ခိၣ်သၣ်ဃံဝဲအကၠိလီၤ. အဃိန့ၣ် ယမ့ၢ်ပှၤ convoy ဖိတဂၤ, အဃိန့ၣ် ယအဲၣ်ဒိးတဲဟူဘၣ် ယပှၤကလုာ်သုးမုၢ်သံၣ်ဘိထံဖိကီၢ်ဖိ, အခဲအံၤ တၢ်ဂ့ၢ်လၢအပိာ်ထွဲလၢသးအိၣ်ဖျူနီၤ, အဃိန့ၣ်သ့ၣ်ညါလီၤက့ၤသုသးလၢ ကညီတဘးပယီၤတဘးန့ၣ် ပမ့ၢ်ပဒိးန့ၢ်ဘၣ်လံဧါ, ပမ့ၢ်တဒိးန့ၢ်ဘၣ်ဒံးဘၣ်န့ၣ် ဝံသးစူၤဟဲက့ၤ ဟဲက့ၤ ဟဲက့ၤမၤသကိးက့ၤတၢ်ခဲလၢာ်, ပကသူၣ်ထီၣ်ဆီလီၤက့ၤ ပကီၢ်သူလ့ၤ ဒ်ကီၢ်ခိၣ်စီၤဘၣ်အူကၠံဒါလီၤပှၤန့ၢ်ဝဲအကျဲသမူခဲလၢာ်, အဝဲန့ၣ်ပသမၢအီၤလီၢ်ဒိၣ်ဘၣ် ပကမၤတဲာ်တဲာ်ဖျုဖျု, ပကမၤအီၤ ပမ့ၢ်ဖှီၣ်မ့ၢ်ယာ် ပမ့မ့ၢ်နာ်က့ ပှၤဖိၣ်ဃဲ လၢတအိၣ်ဒီးမိၢ်ဒီးပၢ်ဘၣ်ဆၣ်သနာ်က့န့ၣ် ပကမၤန့ၢ်က့ၤပကီၢ်တုၤအန့ၣ်, အခဲအံၤန့ၣ် ပဝဲဒၣ်အံၤပလီၤဂာ်ဒ် ပှၤဖိၣ်ဃဲဖိတဒူၣ်လီၤ. တကလုာ် တအိၣ်ဒီးမိၢ်ဒီးပၢ်ဘၣ်, တအိၣ်ဒီးခိၣ်ဒီးနၢ်ဘၣ်, အခီပညီန့ၣ်န့ၣ် ခဲအံၤန့ၣ် ခါဆူညါန့ၣ် ဖိၣ်ဃဲဆီဆူၣ်န့ၣ် ကထီၣ်ဖီက့ၤလီၤ. ထံလုာ်သၣ်ကလီၤဒးလၢကထီၣ်ဖီ, ပှၤသးပှၢ်တဲဝဲဒၣ်, တၢ်လၢလၢၢ်န့ၣ် မ့ၢ်တၢ်လၢအဃၢတခါ, ခံမံၤတမံၤဒီး ပှၤသးပှၢ်တဲကိၤဝဲဒၣ် ဖိသ့ၣ်လံၤသ့ၣ်နီၤ တၢ်လၢကညီကီၢ်န့ၣ် သ့ၣ်ဖူကလီၤရံး, သ့ၣ်ဖူဖးဒိၣ်ကလီၤရံးတဖု, ပှၤလၢအတခွ့တၢ်ဂၤန့ၣ် မ့ၢ်ပှၤလၢအခံဃၢတဖၣ်လီၤ တဲဝဲဒၣ်. နၢ်ပၢၢ်, ပှၤလၢအတခွ့တၢ်ဂၤန့ၣ် မ့ၢ်ပှၤလၢအခံဃၢတဖၣ်လီၤ. ပှၤလၢအခံဖှံတဖၣ်န့ၣ် တခွ့ဝဲတဂၤဘၣ်. သ့ၣ်ဖူကျံသံခဲလၢာ်လီၤ. သုဒွးဘၣ်ဝဲနီၤ. နၢ်ပၢၢ်ခီပညီဧါ, မ့ၢ်တနၢ်ပၢၢ်ခီပညီ ဟဲ comment ဖဲတဂၤဃုဒီး ဖုကရှဲပၠးဝဲသ့ၣ်, သ့ၣ်ဖူဖးဒိၣ်ကလီၤရံးလၢကညီကီၢ်ပူၤတဖုန့ၣ် တဖုအံၤန့ၣ်, သ့ၣ်ဖူဖးဒိၣ် ပှၤလၢအတခွ့တၢ်ဂၤန့ၣ် မ့ၢ်ပှၤလၢအခံဃၢသ့ၣ်တဖၣ်လီၤ. မ့မ့ၢ်ပှၤလၢအခံဖှံသ့ၣ်တဖၣ်န့ၣ် အနီၢ်ကီၢ်ပှၤခံဖှံခွ့ကဘၣ်ဂၤဂီၢ်မ့ၢ်ဧါ, ခွ့ဝဲတဂၤဘၣ်. သ့ၣ်ဖူကျံသံခဲလၢာ်လီၤ. ကန့ၣ်, အဃိန့ၣ် သုထံၣ်သုဟဲ comment နီတဂၤဒီး သုနၢ်ပၢၢ် comment အီၤနီၤ, သုမ့ၢ်နၢ်ပၢၢ် comment အီၤဒီး ပတရှဲပၠးသုလၢၤဘၣ်. ပဘၣ်သးလၢသုနုာ်လီၤကွၢ်ဒီးရှဲပၠးအ comment အီၤယံၤဒီး သံကွၢ်ထီၣ်ယံၤဒီး တဟဲသံကွၢ်နီတဂၤဘၣ်ဒီး မ့ၢ်တသံကွၢ်ပကလဲၤလၢညါလီၤနီၤ. အခဲအံၤန့ၣ် finally လၢတၢ်ဘူၣ်တၢ်ရၤရၤန့ၣ် နၢ်ပၢၢ်ဖးဂ့ၤတဘၣ်လၢၤဒီး ခံဖှံဒီး မ့ၢ် နနၢ်ပၢၢ်ဒီး ခံဖှံဒီးကျိၣ်စ့ဒုး တခွဲဂၤဘၣ်, သ့ၣ်ဖူကျံသံလီၤ. ပှၤခံဃၢယၤဒီးဖုကစၢၢ်အံၤတခွဲဂၤဆီလီၤ. လၢ94ယၤခွံမတၤလဲၣ်လၢ နီၤ အဲၣ်ဒိးခဲလီၤ. တပၤလၢခိၣ်နူာ်နီတဘျီဘၣ်နီၤ. မုၢ်ကျိၤဝဲၤကွာ် စံးပှၤတၢ် စံးပှၤယဲၢ် တၢ်မုာ်ဧါ တၢ်ခုၣ်ဧါ, တၢ်ပှၤလံၣ်တၢ်ပသ့ၣ်ညါလံတကံဒီး ပှၤလီတၢ်ပသ့ၣ်ညါလံတကံန့ၣ်အဃိန့ၣ် နကလဲၤမၤဖှံနခံဘျီ အခီပညီအိၣ်, မ့ၢ်လဲၤမၤဖှံနခံဒီး သ့ၣ်ဖူလီၤရံၣ် နတခွဲဂၤဝဲလီၤ. အဃိန့ၣ် ဖုအဲၣ်ဒိးတဲပၠးက့ၤသု အခီပညီဒ်န့ၣ်လီၤ. အနီၢ်ကီၢ်သ့ၣ်ဖူ ကလီၤရံၣ် သ့ၣ်ဖူဖးဒိၣ်ကလီၤရံၣ်တဖူအံၤန့ၣ် ပှၤလၢအတခွဲတၢ်ဂၤန့ၣ် ပှၤလၢအခံဃၢသ့ၣ်တဖၣ်လီၤ. ပှၤလၢအခံဖှံန့ၣ် တခွဲဝဲတဂၤဘၣ်. အခီပညီန့ၣ် ပှၤလၢနာ်ထီၣ်တၢ်ညီမ့ၢ်နီၤ တၢ်ကဟဲ သ့ၣ်ဖူစံးဒၣ်န့ၣ် မုၢ်ကျိၤဝဲၤကွာ်, မုၢ်ကျိၤဝဲၤကွာ်ကျိၣ်ဖိစ့ဖိသ့ၣ်တဖၣ်န့ၣ် ကဟဲနုာ်လီၤလၢပှၤကညီအကီၢ်ပူၤန့ၣ် အဃိန့ၣ် ပမ့ၢ်နာ်လံဘျီ ပမ့ၢ်ပိာ်ပှၤခံ, ပမ့ၢ်သူၣ်ခုသးခုဒီး ပမ့ၢ်ပိာ်ထီၣ်ပှၤခံဖှံကၠီလီၤန့ၣ် အဝဲန့ၣ်ဒုးသ့ၣ်ညါလၢပသံလံနီၤ, အဘျုးတအိၣ်လၢၤဘၣ်. အဃိန့ၣ် ပှၤကညီဒ်သိးဖုကစၢၢ်မတၤရၢဂီၤဒုး ခီပညီခံဃၢလီၤ. ကွၢ်လံတကံတၢ်ခါအံၤ မ့ၢ်တၢ်အီၣ်ဒီးမ့ၢ်တၢ်အီၣ်ဧါ မၤသးဒ်သိးလၢပျၢၤပှၤတဲဝဲဒၣ် ယမိၢ်တဲယၤတၢ်လၢပျၢၤဒ် တဲဝဲဒၣ် နါထံန့ၣ် တခွဲးအီၣ်ပှၤကညီ, ဒီးပနီၢ်ဆံးခါပှၤတဲပျံၤပှၤဝဲ နါထံန့ၣ်တခွဲးအီၣ်ပှၤကညီ, သုဟးသုမ့ၢ်ထံၣ်ဆီဒံၣ်လၢကျဲပူၤန့ၣ် ထၢတဂ့ၤ, သုဟးသုမ့ၢ်ထံၣ် တၢ်ဒံၣ်တၢ်ဖိလၢတပှီၤလၢ်မ့ၢ်ဂ့ၤ ထၢတဂ့ၤ, ပမိၢ်တဲဝဲန့ၣ် သုမ့ၢ်အီၣ်ဘၣ်န့ၣ် တၢ်တခွဲးန့ၣ်သု သုဘၣ်ပိာ်ပှၤခံ, အိၣ်ပနၢ်တပၢၢ်ဝဲ, တၢ်မိၢ်တဲဝဲ, ဒီးပနီၢ်ဖိဆံးယါအံၤ ဆိကမိၣ်ပှၤတဲပျံၤဝဲလီၤ. အဃိန့ၣ် ပဟးဟံးကြီတၢ်မၤဘူၣ်ဘၣ်, မ့ၢ်ထံၣ် တၢ်ဒံၣ်တၢ်ဖိတၢ်အီၣ်တၢ်အီလီၤလိၢ်လီၤတဲာ်န့ၣ် ကွၢ်ဘျးယါန့ၣ် မၤဃုာ်ဘၣ်. အဃိန့ၣ် အခဲအံၤန့ၣ် ယသးအိၣ်တဲဝဲဒၣ် ယပှၤကလုာ်ဒ်န့ၣ်လီၤ. အဃိန့ၣ် ယပှၤကလုာ်အံၤန့ၣ် ယဖိယလံၤ သုးမုၢ်သံၣ်ဘိသ့ၣ်တဖၣ် ဟဲက့ၤပာ်ဖှိၣ်ထီၣ်က့ၤသးအါအါဂီၢ်ဂီၢ်, ဒီးသးခုဒိၣ်မး လၢသုးက့လွံၢ်တကပၤန့ၣ် ခဲအံၤဟဲက့ၤပာ်ဖှိၣ်ထီၣ်သးတဒူၣ်ဒီးလံ. အဝဲန့ၣ် လၢသုးရ့ၣ်203 အဖှဲးတကပၤန့ၣ် ဟဲက့ၤပာ်ဖှိၣ်ထီၣ်ဒီးဂၤ20ဘျဲၣ်, 23ဂၤ. အခဲအံၤန့ၣ် သုးက့လွံၢ်အသုးဝဲၤလီၢ်ခိၣ်သ့ၣ် အိၣ်ပှဲၤဒီးတၢ်မံမီၢ်လၢအလီၤပျံၤ, အိၣ်ပှဲၤဒီးတၢ်မံမီၢ်လၢအလီၤပျံၤန့ၣ်, အဃိန့ၣ် အသ့ၣ်ဝဲအိၣ်ဒီးတၢ်ကိၢ်သူၣ်ဂီၤသး တၢ်ဘၣ်ယိၣ်ဘၣ်ဘှီဒိၣ်မးခဲအံၤန့ၣ်, အဃိန့ၣ် ထံဆဲးမ့ၢ်ယွၤသုးရ့ၣ် လၢပသုးကျိၤကျၢၢ်နဒါလဲၣ် ဒုးအိၣ်ထီၣ်က့ၤဝဲဒၣ်ထံဆဲးမ့ၢ်ယွၤသုးတြိၤန့ၣ်လၢသုးရ့ၣ်, အခဲအံၤအဝဲသ့ၣ်ဟဲက့ၤစံယိက့ၤဝဲ, ဟဲက့ၤမၤမုာ်မၤခုၣ် ဟဲက့ၤကိးကးက့ၤဝဲ ဟဲက့ၤဘၣ်ဆၣ် တၢ်တက့ၤပိာ်လၢအသ့ၣ်ဝဲခံဘၣ်. နဒိပှၤခိၣ်ဝံၤမး နကဖူလဲၤဝဲဒုးတခီပညီတအိၣ်ဘၣ်န့ၣ် ပှၤသ့ၣ်ညါဝဲသ့တၢ် တောင်ပေါ်ကတော့ မိန်းကလေး တောင်ပေါ်ကတော့ မိန်းကလေး လမ်းမသာလို့ မလာသည်တဲ့။ အဃိန့ၣ် အခဲအံၤန့ၣ် အဝဲသ့ၣ်န့ၣ်အိၣ်ပှဲၤဒီးတၢ်ကိၢ်တၢ်ဂီၤ, ဘၣ်မနုၤလၢဘၣ်အိၣ်ဒီးတၢ်ကိၢ်တၢ်ဂီၤလဲၣ်. ယအဲၣ်ဒိးသံကွၢ်သုးခိၣ်ဘံဝ့တထံးလီၤ. နကမၤအၢနပှၤကလုာ်ဒ်သိးဒီး 94 ဒံးဧါ ဘံဝ့, ကွၢ်ဖုကစၢၢ်မဲာ်မ့ၢ်ထံ, ဟီၣ်ကဝီၤန့ၣ် ဖုကစၢၢ် မ့တမ့ၢ်ထါနံၤ, ပှၤထါနံၤဖိဘၣ်ဆၣ်သနာ်က့ ဘၣ်ဃးဒီးကီၢ်သူလ့ၤ အဟီၣ်ကဝီၤ, ထံဆဲးမဲာ်ယွၤသုးရ့ၣ်, ထံဆဲးမဲာ်ယွၤသုးတြိၤ လၢကဟဲက့ၤမၤသကိးတၢ်ဒီးပ KTLA န့ၣ် တမ့ၢ်ဆဲးကျိးလိာ်သး ဖဲတနံၤတသီအံၤဘၣ်, လၢမဟိ လၢ ဝဲကဒုလံ အသ့ဝဲခိးကွၢ်လၢ်ယၤ, လၢယတဲလၢယကက့ၤ အိးထီၣ်သုးကျိၤဒီးယကလဲၤလီၤ လၢအဝဲသ့ၣ်အိၣ်န့ၣ် ခိးကွၢ်လၢ်ဝဲတဘိယူၢ်ဃီလီၤ. တုၤခဲအံၤတက့ၤဘၣ် အဝဲသ့ၣ်ဟဲက့ၤလံ, ကဟဲက့ၤအါန့ၢ်တၢ်ဒံး. နမ့ၢ်အဲၣ်ဒိးဆဲးမၤသံအါထီၣ်နပှၤကလုာ်ဒ်န့ၣ်န့ၣ် အီၣ်ပာ်မ့မ့ၢ်ဘျဲ ဖုကစၢၢ်ကမၣ်လီၤနၤထံးလီၤ. ပဝဲပှၤကညီဖိပတအဲၣ်ဒိးမၤအၢလိာ်သးဘၣ်. သုမၤအၢသုပှၤကလုာ် သုမၤသံသုပှၤကလုာ် သုသးတသုးဘၣ်. အဃိန့ၣ် ယအဲၣ်ဒိးတဲက့ၤနၤထံၣ်ဖိလၢ နမ့ၢ်အဲၣ်ဒိးဆဲးမၤအၢန့ၣ် နပှၤကလုာ်န့ၣ် အီၣ်ပာ်မ့မ့ၢ်ဘျဲဝံၤလီၤ. လၢနအိၣ်တၢ်လီၢ်န့ၣ် ယကမၢပှၤလဲၤပိာ်ကၠိနၤလၢအတုၤပျၢ်ဃီ. နမ့ၢ်မၤဘၣ် KTLA အမ့ၢ်မ့ၢ်ဘျိးထီၣ်တစဲးန့ၣ်ကဲလဲၣ်. ဘျီဝဲနသ့ၣ်ညါတဘျီဃီလီၤဘံဝဲ. အခဲအံၤနလီၤကရၢကရိ နလီၤမၤလီၤနၤသးလၢထံဖိကီၢ်ဖိကျါ နဝဲကၠီဒု နဟးကိးတဲာ်တၢ်တလံၤတလဲၣ် ပသ့ၣ်ညါဝဲသ နတၢ်အိၣ်သး နဆှၢထီၣ်တၢ်ကစီၣ်လၢကီၢ်မုၢ်ကီၢ်ချၢ ပှၤမၤအိၣ်ယူၤလီၤတၢ်ရဲၣ်တရံး မ့ၢ်ဒၣ်နတၢ်ရဲၣ်တၢ်ကျဲၤခဲလၢာ်ဒီး ကွဲးကလုၢ်ကွဲးကဖီမတၤဒီး မၤပာ်စၢၤ နမ့ၢ်တသ့ၣ်ညါလီၤသးလၢပှၤကညီဖိဘၣ်ဟီဒုး ဘျီဝဲဃီဒုး ပံၤဝ့ဧါ မ့ၢ်ပံၤညီၣ်ဧါဒုး တဲတဘၣ်ဘၣ်နီၤ, ပံၤမူၤဧါဒုး တဲတဘၣ်ဘၣ်. အဝဲန့ၣ် ဒ်နဖှံသီးနတကူးဘၣ်ဘၣ်ဒုးတသ့ဘၣ်. ဒိၣ်ဖု ဖုကစၢၢ်ကတဲနၤ, ဖုကစၢၢ်ကတဲပျီၢ်ညီနၤရှဲရှဲဝဲ နအိၣ်ဒံးနကျိာ်မ့ၢ်တသ့ဘၣ်ဒုး တၢ်လၢပဖှံတၢ်ချံပကိးဘၣ်လီၤ. အဃိန့ၣ် ယအဲၣ်ဒိးတဲနၤယၤန့ၣ်လီၤ. ယအဲၣ်ဒိးတဲနၤတၢ်ဂုၤဂၤဘၣ်, အဝဲန့ၣ် ယမၢလီၤထွဲနၤတၢ်ဝဲန့ၣ်တဖျၢၣ်လီၤ. ပဝဲတုၤလၢပကတိၤဒိၣ်ကတိၤသွါထီၣ်ပကိာ်ဘူၣ်ဒုး နဘၣ်သ့ၣ်ညါလၢ ပဂံၢ်အိၣ်မး ပကတိၤတၢ်ဘူၣ်ယဲလီၤ. ပမ့ၢ်တနာ်လီၤပသးဘၣ် ပကတိၤတၢ်တဘူၣ်ဘၣ်. အဃိန့ၣ် ပနာ်လီၤသးအဃိမး ပကတိၤတၢ်ဘူၣ်လီၤ. နအိၣ်မူမ့ၢ်တသ့ဘၣ်န့ၣ် နပှၤတကဲနပှၤဘၣ်, နပှၤကဲထီၣ်ဖုကစၢၢ်အပှၤခဲလၢာ်လီၤ သ့ၣ်ညါအီၤ, ကဲထီၣ် KTLA အပှၤခဲလၢာ်လီၤ. အဝဲန့ၣ်ဘၣ်သ့ၣ်ညါ ယအဲၣ်ဒိးတဲဒၣ်တနၤကန့ၣ်လီၤ. အဝဲန့ၣ်ယတဲဒၣ်နၤတဂၤလိၤလိၤလီၤ. အဃိန့ၣ် တၢ်တဲလၢာ်လံမနုၤနီၤ, တၢ်ကတိၤအံၤ ပှၤတၢ်ကတိၤဃိးထံၣ် 16 ထံၣ်အံၤ ကြၢးလၢသုကနၣ်သ့လံယဲနၤနီၤ. ခါဆူညါန့ၣ် ပကပာ်ဖှိၣ်ထီၣ်လီၤက့ၤသးနီၤ, ပာ်ဖှိၣ်ထီၣ်လီၤက့ၤသးဃူဃူဖိးဖိး KNLA အသုးမုၢ်ဒိၣ် ဒီး KTLA အသုးမုၢ်ဒိၣ်, ပကပာ်ဖှိၣ်ထီၣ်လီၤက့ၤသးတပူၤဃီ, ပကသူၣ်ထီၣ်ဆီလီၤက့ၤ ပကီၢ်သူလ့ၤပဒိၣ်, အခဲအံၤန့ၣ် ပကီၢ်သူလ့ၤပဒိၣ်န့ၣ် ရှဲလံတမ့ၢ်ဧါ, Roger Khin အီၤဒီး ဖျိးဆူ နာမည်ပျက်စာရင်းပူၤ, ဖုကဒိ ဖုမူတူစ့ဖိ ဖျိးလၢ နာမည်ပျက်စာရင်းပူၤ, သုထံၣ်ဝဲသနီၤ, သူရကျော်ထင်ဘွဲ့တဂၤ mafia gang, အဝဲဒၣ် mafia director တဂၤနီၤ. အဃိန့ၣ် ဟးထီၣ်လၢယိၤတၢ်ကစီၣ် Roger Khin, Roger Khin န့ၣ် တၢ်ဒီ KNU တၢ်ဒီသဒၢဝဲၤကျိၤခိၣ်နီၤ, အဝဲန့ၣ် အနီၢ်ကီၢ်တၢ်လၢဝဲၤကျိၤခိၣ်န့ၣ် ဝဲၤကျိၤကိတိာ်ခိၣ်ကျၢၢ်မ့ၢ်နီၤ, အဒိၣ်လၢာ်လံ, ပှၤဒိၣ်န့ၢ်အီၤတအိၣ်လၢၤဘၣ်. လၢအဝဲတဂၤဒီး အဒိၣ်လၢာ်လံ, ပှၤဒိၣ်န့ၢ်အီၤတအိၣ်လၢၤဘၣ်. နီၢ်ကီၢ်ပှၤခံဂၤန့ၣ် ဖံဘၣ်ခိၣ်တုၤသိးလီၤ. တၢ်ဒီသဒၢဝဲၤကျိၤခိၣ်ဒီး ပှၤပၢၤလီၢ်ဆ့ၣ်နီၤန့ၣ် မ့ၢ်ပှၤလၢအတီၤတုၤသိးလိာ်သးလီၤ. အဃိန့ၣ် သုဘၣ်သ့ၣ်ညါ, ဖုကစၢၢ်အဲၣ်ဒိးတဲယၤန့ၣ်လီၤ. သုဘၣ်သ့ၣ်ညါ, တုၤလၢအခိၣ်လဲၤဘျီန့ၣ် အမဲာ်တွံၢ်သးခဲလၢာ်လီၤ. သုဘၣ်သ့ၣ်ညါ. အဃိန့ၣ် KNU နကသူအီၤဒ်လဲၣ်, တပူၤဒီးကွီၢ်မ့ၢ်နီတဂၤဘၣ် ပှၤတဒူၣ်အံၤ. နမ့ၢ်လူၤကွၢ်က့ၤလၢ ကီၢ်သူလ့ၤတၢ်ဘျၢသဲစးကိးပူၤန့ၣ် တပူၤဒီးကွီၢ်မ့ၢ်နီတဂၤဘၣ်. ကိးဂၤဒဲးပြးလီၤ. ဘျးသးဒီးကွီၢ်မ့ၢ်, ဘၣ်မနုၤလဲၣ် ပှၤတရၢအံၤန့ၣ် လဲၤမၤသကိးတၢ်ဒီးဒုၣ်ဒါ, လဲၤတူၢ်လိာ်သးဒီးဒုၣ်ဒါ, တကးဒံးဘၣ်လၢကီၢ်ရ့ၣ်ကီၢ်ဆၣ် တူၢ်လိာ်သးဒီးဒုၣ်ဒါ, မၤသကိးတၢ်ဒီးဒုၣ်ဒါ, ဆှၢလဲၤဆှၢက့ၤဒုၣ်ဒါ, ကီၢ်ခိၣ်စီၤဘၣ်အူကၠံတၢ်ကတိၤလွံၢ်ထံၣ်ကိးန့ၣ် အိၣ်ဧါတၢ်ဝဲန့ၣ်, အိၣ်ဘၣ်. အဃိန့ၣ် ပှၤရၢန့ၣ်တပူၤဒီးကွီၢ်မ့ၢ်ဘၣ်. အဃိန့ၣ် ယအဲၣ်ဒိးတဲပျး တွေ့ပြီးပြီ ဖိဖိတဲ့ အလကားလူတွေပါ အလကားလူပဲ အဲ့ဒီလူတွေက အဃိန့ၣ် ယအဲၣ်ဒိးတဲယၤလီၤ. လံာ်တဖျၢၣ်အံၤန့ၣ် ဘၣ်သးဖးပျးအံၤသုက့ၤ နသု comment ဒၣ်အံၤ ဘၣ်ဆၣ်သနာ်က့ ဖျၢၣ်ဘူးတၢ်အါမးဖုဒဲး ယအဲၣ်ဒိးက့ၤမၤသကိးတၢ်သုးခိၣ်အဲၣ်ခွံ ဆဲးကျိးန့ၢ်ယၤ သ့ဧါဖု, OK ဆဲးကျိးသ့လီၤဖုဒဲး, ဒၣ်ရဲၣ်နက့ၤလၢသုးခိၣ်အဲၣ်ခွံအိၣ်န့ၣ်လီၤ. န့ၣ်လီၤနဝဲကဒုမတၤ တၢ်ဂ့ၢ်ကီတအိၣ်ဘၣ်နီၤ ဖုဒဲးနီၤ, အဃိန့ၣ်ဘၣ်မၤသကိးတၢ်လီၤ. အဃိန့ၣ် ပဝဲပ KTLA ပတူၢ်လိာ်ပှၤကိးဂၤဒဲးလီၤ. တူၢ်လိာ်ပှၤကိးဂၤဒဲး, ပတယွ့ပှၤဘၣ်နီၤ. သနာ်က့တုၤလၢပှၤနုာ်လီၤလၢပတၢ်ကရၢကရိပူၤလၢပကီၢ်သူလ့ၤပူၤဒုး, ဘၣ်လူၤပိာ်မၤထွဲကီၢ်သူလ့ၤတၢ်ဘျၢသဲစး, မ့ၢ်တလူၤပိာ်မၤထွဲကီၢ်သူလ့ၤတၢ်ဘျၢသဲစးဘၣ်ဒုး, အဝဲန့ၣ်ဒုး တၢ်တြီသံကွံာ်အီၤတဘျီဃီတဘျီဃီဒီး တၢ်ထုးထီၣ်ကွံာ်အီၤ ဒီးတၢ်တြီသံကွံာ်အမံၤလၢစရီဖးဒိၣ်လီၤနီၤ. အဃိန့ၣ်ယါန့ၣ်လီၤ, ဖုဒဲး ပတကွဲဆူၣ်ကိးဆူၣ်ပှၤဘၣ်, နာ်က့ဒီးပတဲနၢ်ပၢၢ်, တဲနၢ်ပၢၢ်လံဒီး ပှၤမ့ၢ်အဲၣ်ဒိးမၤသကိးတၢ်ဒီးပှၤဒီးမၤသ့, မ့ၢ်တအဲၣ်ဒိးမၤဘၣ် ပတကိးဆူၣ်ဘၣ်နီၤ. အဃိန့ၣ် ပှၤလၢကဟဲမၤတၢ်ဒီးပှၤ အိၣ်ဒီဒူၣ်ဒီထၢ အခဲအံၤဒၣ်လဲာ်မးန့ၣ် လၢပတၢ်စုဖံးခီၣ်ဖီၣ်စုကဝဲၤတယၢတပှဲၤဘၣ်တခီဒီး, တၢ်စုကဝဲၤမ့ၢ်ယၢမ့ၢ်ပှဲၤန့ၣ် ပပှၤအိၣ်လၢအကလးတဖၣ်ကလးလံနီၤ. အဃိန့ၣ် နာ်က့ပဘၣ်မၤကယီကယီ, ခါဆူညါဒုးယၢလီၤ. အခဲအံၤန့ၣ် ဒုၣ်ဒါန့ၣ် တမ့ၢ်လၢဟူးဝဲန့ၢ်လၢအကဲၣ်ဆိးလၢၤဘၣ်. အခဲအံၤလူၤမၤတၢ်လၢကမျၢၢ် လူၤမၤနၢၤကမျၢၢ်လီၤ. မၤပျံၤမၤဖုးကမျၢၢ်ဒ်သိး ကမျၢၢ်ကကိးသတြီတၢ်ဝဲဒ်သိးဒီး သုကမျၢၢ်မ့ၢ်ကိးသတြီဘျီန့ၣ် သု ပှၤသုတခးလၢဒုၣ်ဒါတဂ့ၤ, ပှၤမ့ၢ်သုတခးဘၣ် ပှၤက့ၤပာ်လီၤက့ၤဒၣ်တၢ်စုကဝဲၤ, အဝဲဒၣ်အတွေးအခေါ်န့ၣ် အိၣ်ဝဲဒၣ် ခွ့ယူအတွေးအခေါ်မးနီၤ. ခွ့ယူအတွေးအခေါ်ယါန့ၣ် နမၤဘၣ် ထွံၣ်ပျုၢ်အတွေးအခေါ်မး, ထွံၣ်ပျုၢ်အတွေးအခေါ်ယါန့ၣ် အဝဲသ့ၣ်ဒွးဝဲ ဒွးတပျီဝဲယါန့ၣ် ဘၣ်ဆၣ်နာ်က့ ပဝဲပှၤကညီဖိအံၤတဘျီညါ ပတအီပီဘၣ်နီၤ. ပတအီပီထဲသိးဒီးလၢအပူၤကွံာ်တစိၤဘၣ်, တစိၤခံစိၤဘၣ်. အဃိန့ၣ် ခဲအံၤတစိၤဒုး ပတအီပီလၢၤဘၣ်. အဃိန့ၣ် ခဲအံၤတစိၤပကမၤန့ၢ်က့ၤ ပထံပကီၢ်တုၤလၢန့ၣ်လီၤ 2025 န့ၣ် ပကဆီလီၤကီၢ်သူလ့ၤ. အထံကီၢ်ကီၢ်သူလ့ၤပဒိၣ်ပပှၢ် ပကဆီဘၣ်လီၤက့ၤကီၢ်သူလ့ၤသုးမုၢ်ဒိၣ် အလီၢ်ကျဲခဲလၢာ်, အဝဲန့ၣ်မ့ၢ် ဖုကစၢၢ်အတၢ်ဒုးသ့ၣ်ညါသုလီၤ. အဃိန့ၣ် ပကဟံးက့ၤ ကညီတဘး ပယီၤတဘး ပတဃ့လၢၤဘၣ်. ပကဒုးန့ၢ်က့ၤလီၤ. တၢ်တဘးန့ၣ် ပကဒုးန့ၢ်က့ၤ, ပဒုးမ့ၢ်န့ၢ်ပကဟံးခဲလၢာ်လီၤ. ဝံၤလီၤ. ဒုးမ့ၢ်န့ၢ်ဒ်ပဟံးခဲလၢာ်လီၤ. က ပကဒုးန့ၢ်က့ၤ, ကညီတဘးပယီၤတဘးဒုး ပဃ့နာ်က့ၤ တမ့ၢ်လၢပှၤကဟ့ၣ်ပှၤလၢၤဘၣ်. အဃိန့ၣ် ပကဘၣ်ဒုးန့ၢ်က့ၤ, ပကဘၣ်ဟံးန့ၢ်က့ၤလၢပတၢ်ဒုးတၢ်ယၤ, တၢ်ဂာ်သွံၣ်ဂာ်စီၤ, တၢ်လုၢ်ထီၣ်တ့ၢ်သးသမူ, တၢ်ပှ့ၤက့ၤ ပပှၤကလုာ် စၢၤသွဲၣ်သီလၢခံတစိၤ ကန့ၢ်က့ၤ တၢ်ခွဲးတၢ်ယာ် တၢ်သဘျ့အဂီၢ်, ပကဘၣ်ဂုာ်ကျဲးစၢး ဟ့ၣ်လီၤသကိးပသးခဲလၢာ်လီၤ. မ့မ့ၢ်ခဲတစိၤဒုး သုသ့ၣ်ညါလံတမ့ၢ်ဧါ. အဃိန့ၣ် ခဲတစိၤဒုး ပှၤလၢလဲၤမၤဆၢအီၣ်ကိာ်ပူၤဒီးဒုၣ်ဒါတရၢဒီး အဝဲန့ၣ်မ့ၢ်ပှၤလၢအခံဖှံသ့ၣ်တဖၣ်ဒီး သ့ၣ်ဖူလီၤရံးဝဲတခွ့ဝဲတဂၤဘၣ်မ့ၢ်နီၤ. အဃိန့ၣ် ပှၤလၢတခွ့သ့ၣ်ဖူဂၤတရၢဃီဒုး အဝဲပူၤဖျဲးဒီး သ့ၣ်ဖူဘၣ်တံၢ်အီၤလၢာ်လံဒီး အဃိန့ၣ် ထူထွဲပှၤသ့ၣ်ဖူခံဒုး နပှၤခံဖှံရၢအံၤ တဘှံးတီၢ်ထါကၠီၣ်အံၤနီၤ. ခဲအံၤန့ၣ် ပကဘၣ်ထူထွဲသ့ၣ်ဖူရၢအခံလီၤ. ထူထွဲသ့ၣ်ဖူခံလီၤလီၤ ရှဲလီၤမ့ၢ်ဧါ, ပျီလီၤမ့ၢ်ဧါ. ကလီၤနီၤ, တဲသကိးတၢ်သုပှဲၤလီၤ, ပှၤတဲသကိးတၢ်သုမုာ်ဘၣ်ဒီး comment ဖိကျါမုာ်ဘၣ်. အဃိန့ၣ် တဘုးတံၢ်ဘုးတၢ်ဖးတဘၣ်ခဲလၢာ်လၢၤဘၣ် ဖုတဲနီၤ, အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤသုကိးဂၤဒဲး, တဂၤဒီးဟံၣ်ဖိဃီဖိ မၤန့ၢ်အီၣ်ကဲ.